တၢ်လီၢ်တၢ်လီၢ်ဝဲယၤ, နကွၢ်ဝဲဒ်သိး အဝဲဒၣ်ပတဲဒၣ် ယိၤမ့ၢ်တဲန့ၣ် ธรรมดา ธรรมดา လီၤ. အတธรรมดาကဲၣ်ဆိးဘၣ်. ယဟဲဘျီတၢ်ကိၢ်ယဲလီၤယီၤ, ပှၤဘၣ်ခိၣ်သၣ်တဲဖးထီလဲၣ်, မ့ၢ်ဘၣ်န့ၣ်, ပှၤတဲဖးထီအံၤလီၤနဲဒၣ်န့ၣ် ပှၤပြၢကလးဒီး မ့ၢ်တၢ်အတမ့ၢ်ဘၣ်ဝဲ, အဝဲဘျီဒီး ယမံမီၢ်ဝဲ, ယမါဂၤဒီး အဝဲဒၣ်မး အအဲၣ်ဒိၣ်ယၤ အဲၣ်သ့အဲၣ်ကၠီအဲၣ်တလဲၤအဲၣ်တဘၣ်လၢၤဘၣ်. ဖိလဲၤဖိသူမးတနၤ တၢ်ခဲလၢာ်ယလိၤန့ၣ် အဝဲမၤဟ့ၣ်ယၤမုာ်နီၢ်န့ၣ်, အဝဲဖီၣ်ယဲကန့ၣ် ဆွးယၤမၤယၤမုာ်နီၢ် မ့ၢ်ဝဲသ့ဧါ. ဂီၤခီဒီးယဟိးထီၣ်ဒီး ဝ့ၢ်ဒီးတဂီၤညါ ခိၣ်သၣ်က့ၤဆါရၤလ့နၤ, ခိၣ်သၣ်က့ၤဆါဒီး ခံဂၤသၢဂၤဒီး ပှၤဟိးတကဲလၢၤဘၣ်ဝဲ, သၢသီလီၤဒ်န့ၣ် ဟိးတကဲလၢၤဘၣ်. တၢ်ဆိက့ ပတဲယၤလဲၣ် တၢ်ဆါကၠိ, တၢ်ဆါကၠိ, တၢ်ဆါကၠိ. ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒီး တဟါညါအံၤန့ၣ် ယၤဒီးကၠီသ့ၣ်ဃံၣ်ဒီးယတကိး, အပှၤတကိးလီၢ်လံၤလၢထီၣ်ကၠိလံ, မ့ၢ်ဧါ, ကိးလီၢ်လံၤလၢထီၣ်ကၠိန့ၣ် ပှၤအိၣ်ဒီးဟးဘုးမုၣ်ကနီၤ က့ၢ်ဆူးလဲၤလဲၤလီၤဝဲ, တဲတၢ်ခါမ့ၢ်ဆူၣ်လဲၣ် မ့ၢ်ဆူၣ်, မ့ၢ်တဆူၣ်ဘၣ်မၤဆူၣ်ဝဲဒံးဧါ, ဘၣ်ပူၤ, OK OK ခဲနီၤ အဝဲဒၣ်ပကလဲၤဘှဲၣ်ဝဲဒၣ်တခူသၣ်, ဒ်သိးလၢယူခိမ့ၢ်ဟဲအီၣ်န့ၣ် ပကလဲၤခး, ဒီပုၢ်ဝဲၢ်သ့ၣ် ယလဲၤဘှဲၣ်ဒီးစီၤဝါကျိၣ်တလိၣ်န့ၣ် ယန့ၢ်အီၣ်ဝဲဒၣ်ယဲၢ်ဒုနီၤ, တၢ်လီၢ်ဖဲန့ၣ် တၢ်ဘူးဟံၣ်တလၢဟံၣ်ဃၢၤတလဲၤဘၣ်ဒီး အကအိၣ်ဒၣ်တၢ်ပှဲၤန့ၣ်လီၤ. OK လဲၤကွၢ်တကိးလၢယၤဒီးကၠီသ့ၣ်ဃံၣ်, ဒီးယတကိးကလဲၤဘှဲၣ်ဝဲတၢ်လီၢ်ဖဲလဲၣ်, တၢ်လီၢ်ဂ့ၤတဂ့ၤ တၢ်လီၢ်မုာ်တမုာ်, ယူခိအိၣ်တအိၣ်လဲၤကွၢ်ကၠူၣ်ပၠး, ไปดูกันครับพี่น้อง ကဲ ဒီပုၢ်ဝဲၢ်နီၤ တဟါညါအံၤဃီဒီး ဟဲတုၤလံနီၤ ယၤဒီးကၠီသ့ၣ်ဃံၣ် ဟဲဘှဲၣ်န့ၢ်ယူခိဆၣ်, ဘၣ်လံလၢကျီလဲၣ်တဂ့ၤ ဟဲဘူၣ်ဘၣ်, နသးကဘှဲၣ်ဖဲလဲၣ်အံၤ, ပအိၣ်ဒီးလ့နီၤ အိၣ်ဒီးလ့တၢ်လီၢ် အကၠီစုဒီးဟံၣ်ဂ့ၤကဲး, ပတခူသၣ်ဃီဒီးစှၤကဲးဖိနီၤဒၣ်နီၤ, ကၠီသ့ၣ်ဃံၣ်နီၤ, ဟါယၤ, ကနၣ်ကဘၣ်နီၤဝဲန့ၣ် အနဘၣ်ဝါလံာ်ဒီးအလီၢ်တမီၢ်ဟီညါ, ဒ်သိးလၢသ့ၣ်ညါဝဲတၢ်လီၢ်လံာ်ဘျီဒီး, ဝါန့ၣ်ဘျီတီထီၣ်န့ၣ်ဒီးအလီၢ်ယပာ်လီၤ, မ့ၢ်သ့န့ၣ်ဘၣ်မၤန့ၣ်ဒီးအံၤ ဒီးယပူၤလ့ဒီပုၢ်ဝဲၢ်အံၤ, ယပူၤအံၤတၢ် လီၤတံၢ်, မ့ၢ်ခဲဒုး အလီၤတံၢ်လံမး, မ့ၢ်ဧါ, လီၤတံၢ်ယၤမ့ၢ်လီၤမၢ်န့ၣ် ဒ်သိးလၢယလဲၤကွၢ်န့ၣ် အလီၢ်အ့ၣ်လီၤဝဲဒၣ် အလီၢ်ကက့ၤကၠီလ့ပူၤ, အဝဲအံၤလၢန့ၣ်ဆူယလ့ပူၤန့ၣ် ကက့ၤအိၣ်ဖဲန့ၣ်ဘၣ်န့ၣ်, မ့ၢ်တၢ်မ့ၢ်ပာ်လီၤဖဲလီၤအံၤ, ဘၣ်ဘၣ်ဝဲန့ၣ်, အဝဲဒုးခဲအကက့ၤဖဲ ပာ်လီၤဖဲလဲၣ်, အံၤ တၢ်လီၢ်တၢ်လီၢ်အံၤ ပာ်လီၤဖဲလီၤအံၤ, ဘၣ်လံပာ်လီၤသၢပူၣ်, ပာ်သၢပူၣ်, ဖဲတပူၣ်နီၤ, မ့ၢ်, အဝဲဘျီ, အဝဲပူၣ်မးယၤလဲၣ်န့ၣ်ကွၢ်, ပာ်လၢတပူၣ်သ့, လၢန့ၣ်ပူၣ်နီၤ, လၢထး, မး, လၢန့ၣ်တပူၣ်ဒဲးလၢပာ်, ပာ်ပူၣ်ဒဲးလၢ, မ့ၢ်ယကျီပျီတၢ်လၢယဲၢ်, ကျီပျီပာ်လၢလ့ခီၣ်ထံးလၢန့ၣ်လီၤစဲးဖိ, မ့ၢ်ကျီဝဲထဲအဝဲဒၣ်န့ၣ်ထံၣ်ဘၣ်, ထံၣ်ဘၣ်နခးတညီဝံၤ, မ့ၢ်လၢဘၣ် နလ့နထံၣ်ဘၣ်မး, တၢ်မ့ၢ်တုၤလၢဟဲအီၣ်ဘျီန့ၣ် ဒီပုၢ်ဝဲၢ်သ့ၣ်တဲနၤလိၤလိၤလီၤနီၤ ဘၣ်လိၣ်ခးလၢသ့ၣ်နၤလီၤ, ဒီးလၢဒံးထးန့ၣ်, ကဲလီၤဒီးကၠူ ကနၣ်ဒံးထးဝံၡါသီၣ်, အဝဲလီၤတံၢ်, တၢ်လီၢ်လီၤတံၢ်ကၠီ, အိၣ်ထၢၣ်ဒၣ်ဝဲက့ၤ, အလီၤတကဲထီၣ်ဝဲ, ယုလီၤအိၣ်မး, မၤပျီလီၤကဲနီၤ, ကဘှဲလီၤလီၤ, ဘျီလၢလ့ခီၣ်ထံးလၢထးစဲးနီၤ, လၢဘၣ်, လ့ခီၣ်ထံးလၢဘၣ်, လၢန့ၣ်နီၤ, ကၠီသ့ၣ်ခံဘှဲလီၤလံနီၤ, မၤဒီးဖုတၢ်အူနီၤက့ၤယၤ ဒ်သိးလၢ အကဟဲအီၣ်ဝဲယဲၢ်န့ၣ် နသးဝံၣ်န့ၢ်ဝဲတၢ်လၢကိးလီၤဝါဖျၢၣ်, ယၤန့ၣ် တတဲန့ၣ် ထဲယဘှဲလီၤန့ၣ် အဝဲအတၢ်နၢမူအီၤလဲၣ်ဂၤန့ၣ်, ဟဲလံနီၤ, အတၢ်နၢမူအီၤလံ, ကၢ်ဝဲန့ၣ် တနီၢ်ကီၢ်ဒုး ယလဲၤဘှဲလီၤဒီပုၢ်ဝဲၢ် ယလဲၤကွၢ်န့ၣ်, တၢ်လီၢ်ကနၣ်သၢ အဝဲလၢန့ၣ်ခီ လၢန့ၣ် လ့ခီၣ်ထံးလၢဘၣ် လၢလၢလၢ အကျိၤလဲၤလဲၤတၢ်လီၢ်, လဲၤဃီဖံတသ့အီၤ, သ့ဝဲဘၣ်ကျီပျီယဲၢ်, ကျီပျီစဲး ဖဲလီၤလီၤဘၣ်ကျီပျီ, ဘၣ်ကျီဝဲကျီ, ထုးထီၣ်ကွံာ်သ့ၣ်လၢအူစဲးဖိဒီပုၢ်ဝဲၢ်နီၤဝဲ, တၢ်ဝဲတၢ်ဆၣ်အီၣ် ဟဲနၢဘၣ်ဝဲဒီးထံန့ၣ် ယမ့ၢ်ထုးထီၣ်ဖုတၢ်အူန့ၣ် နွံလူနွံကၠိနွံအီန့ၣ် ဟဲလံ တဲလိာ်ကွဲးတၢ်လီၤနီၤ, မၤတၢ်တဘၣ်နီတမံၤဘၣ် ကးကီလဲၣ်လဲၣ်, ခ့ဒီပုၢ်ဝဲၢ်နီၤ, ကွၢ်ဒီးကၠီသ့ၣ်ခံကဘှဲၣ်ဒီး တၢ်လီၢ်လၢအသီတတီၤဒီး ကၠီသ့ၣ်ခံကျီပျီဒ်သိးလၢပဟဲဒိးဒံးထးကညီန့ၣ် မ့ၢ် လၢလ့ခီၣ်ထံး လၢဘၣ်တန့ၢ်လီၤ. လၢဘၣ်န့ၣ်န့ၣ် လ့ခီၣ်ထံးလၢန့ၣ် မ့ၢ်တၢ်လၢနကဟဲအဂီၢ်န့ၣ်ဒုး ပဒိးဒံးထးခဲခီန့ၣ် ပမ့ၢ်ဟဲကနၣ်မ့ၢ်အီၣ်မ့ၢ်လၢာ်န့ၣ် ပဒိးက့ၤလၢဒံးထးမး. အဝဲန့ၣ်လီၤ ပၢ်လီၤဖံလီၤ ဘၣ်ပိာ်တၢ်တလိၣ် ဘၣ်မူဘၣ်နီၢ်ဘှဲၣ်လီၤဖံ က့ၤဘှဲၣ်က့ၤလၢန့ၣ်ပိာ်ယၤ ဘှဲၣ်ပြဲၤဘၣ်လၢ ဘှဲၣ်လၢကၠီလီၤ ဘှဲၣ်ခဲလၢာ်လီၤနီၤ. အီၣ်ဝဲဘျီန့ၣ် ဟဲဃုအီၣ်ဝဲလဲၣ်. အဂၤအိၣ်ဘၣ် ဟဲဃုအီၣ်ဘျီန့ၣ် ကၠီသ့ၣ်ခံကဟဲလီၤလံၤဂၤဒီးဒံးထးမ့ၢ်ဧါ. မ့ၢ်လံ. အဝဲကၢၣ်ဝဲလဲၣ်ဒံးထး ဆိကမိၣ်ဝဲလၢ အီ တၢ်ဆၣ်လိၣ်အံၤ ဟဲအိၣ်န့ၣ်ယၤ ယဟဲအိၣ်မးကိးမုၢ်နံၤန့ၣ် ဘၣ်ဆၣ်နာ်က့ ဟဲကးတဘျီန့ၣ် အိၣ်က့ၤတဖျၢၣ်တဖျၢၣ်လီၤ. တဖျၢၣ်ဒီးဒံးထးဘ့ၣ် ဖျၢၣ်ဒံးထးဘ့ၣ်သ့ၣ်ညါလီၤ. မ့မ့ၢ်တၢ်မံၤဒီး ပာ်လီၢ်လၢန့ၣ်ပယီၤဒ်ယၤ တဝီန့ၣ် ဟဲဒၣ်ထံအီၣ်ဖးယၢ် ပတမၤတၢ်နၤနီတမံၤဘၣ်. မ့ၢ်ဝဲ လၢခံဘျီဟဲဒုးသ့ၣ်ညါဘၣ်. ကျိမ့ၢ်တပိၢ်ဒုးဒံးထးဒုးသီၣ်တဲာ်တဲာ်လီၤ. မ့ၢ် ဧါ. မ့ၢ်ဝဲ မ့ၢ်ဝဲ ပက့ၤလီၤက့ၤလၢသ့ယၤဘၣ်က့ၤလီၢ်ခံလီၤ က့ၤလီၤသ့ခီၣ်ထံး လၢက့ၤလီၤပျိန့ၣ် ဘၣ်ယၤ ထံၣ်ညါထံၣ်လဲၣ်န့ၣ် က့ၤလီၤပျိမ့ၢ်သးအီၣ်ယဲနၤဒီး ညၣ်ထံန့ၣ်ဝံၣ်မးဒီပုၢ်ဝဲၢ် ဝံၣ်လီၤသၢပဲၣ် မ့ၢ်သး ယူၢ်ခိဒီးလံနီၤ ယူၢ်ခိလၢယူၢ်ခိဘီနီၤ ခိဘီယူၢ်ခိလၢအီၣ်ဝံၣ်ခဲလၢာ်မး လီၤဆီဘၣ် တၢ်မ့ၢ် ယူၢ်ခိလၢန့ၣ် ကၠီသ့ၣ်ခံအဝဲအသိအါကဲး သိအါကဲး တၢ်မ့ၢ်တၢ် အညၣ်တအဲၣ်ခိယူၢ်ခိ အဝဲဒၣ်အဘီဒိၣ်ဘၣ် အဝဲဒၣ်အညၣ်ကပူၤကဲး ကပူၤကဲး တၢ်မ့ၢ်ယူၢ်ခိလီၤ မ့မ့ၢ်ယူၢ်ပကိးယူၢ်ထူဧါ မ့ၢ်ယူၢ်မတၤယူၢ်ဃူ ယူၢ်ဝါမဲဒူၣ်န့ၣ် အဝဲန့ၣ်ပှဲၤ နီၤဝဲပအီၣ်အါတက့ၢ်လၢယူၢ်ခိ ယကတဲနၤ တၢ်လၢတၢ်ခဲလၢာ် ဆၣ်ဖိကိးဖိမ့ၢ်တၢ်မံၤမံၤလၢ်လီၤနီၤ အမ့ၢ်အိၣ်သ့ၣ်ခံသ့ၣ်တီန့ၣ် မၤသးအညၣ်တဲယဲၢ် ဝံၤယဲၢ် ယူၢ်ခိဘီန့ၣ် အဘိၣ်သံ အဝဲထီၣ်ထီၣ်လီၤလီၤလဲၤလဲၤက့ၤက့ၤ သ့ၣ်ခံတီဝဲ သ့ၣ်ဒ်တီနီၤ တၢ်လၢတၢ်အိၣ်တၢ်ပူၤတမံၤန့ၣ် အဆိၣ်ဝဲတအိၣ်တမံၤလီၤ အဝဲလၢအဂၤဒိၣ်န့ၣ် အါမ့ၢ်အကပှ့ၤလၢအညၣ် မ့ၢ်ဝဲ မ့ၢ်ဝဲ မ့မ့ၢ်ဒ်သိးနၤပှၤဒုး ပထီၣ်သ့ၣ်ခံဝဲတီၤယါန့ၣ် ဘၣ်ဒီးပညၣ်တဲယဲၢ်န့ၣ် အတဲဝဲ အဝဲဒၣ်မ့မ့ၢ်လၢယုၢ်မ့ၢ်ဂ့ၤ တၢ်တမံၤမ့ၢ်ဂ့ၤနီၤ ဘၣ်ဃးလၢအအိၣ်တၢ်ပူၤန့ၣ် အညၣ်ကပှ့ၤယဲၢ် တၢ်ဖိတၢ်ဃၢ်န့ၣ် တၢ်အိၣ်တၢ်ကိးပူၤ တၢ်လၢတၢ်အိၣ်တၢ်ပူၤမး အိၣ်တၢ်ကိးပူၤ အိၣ်လ့ပူၤမ့ၢ် တၢ်ပူၤ ပကိးညီတၢ်ပူၤန့ၣ် တၢ်ပူၤန့ၣ်ဒီး အအိၣ်တမံၤလၢအဝဲအလီၤကပှ့ၤတန့ၢ်န့ၣ် အဝဲဒၣ်အအိၣ်တမံၤန့ၣ်လီၤ အဝဲန့ၣ် အဘ့ၣ်အတဲာ်ညၣ်တဲာ်တဲာ်လၢာ်ကၠီ နၢ်ပၢၢ်ကၠီဒီး ပှၤနၢ်တဲတၢ်ဖးဘၣ်ညါနီၤ ဘၣ်ဝဲဘၣ်ဝဲ အဝဲန့ၣ်အိၣ်တမံၤန့ၣ် တဲာ်တဲာ်မးအဝဲန့ၣ် ယဲနီၤ ဒီပုၢ်ဝဲၢ်သ့ၣ်နီၤ လ့လဲၤလဲၤလီၤ မၤယံာ်ထီၣ်ကးတစဲးဒီး ယံာ်နီၣ်ဟံၣ်ဃၢၤတစဲးဖိနီၤ ဟဲဒီးမီၤတစဲးတအိၣ် အိၣ် 1 ကံလိဖိဖိယါန့ၣ် 1 ကံလိဝဲ 1 ကံလိဒ်အိၣ်နီၤ 1 ကံလိဘျဲၣ်ဒ် ဟဲထီၣ်တၢ်လၢတဘိဝဲဒီး မ့ၢ် 1 ကံလိဘျဲၣ်ဒီး 1 ကံလိဘျဲၣ်ဒၣ်ဝဲ တၢ်တလိၣ်တဲကံလိပျိဘၣ်ယၤ ယထံၣ်ရၣ် မ့ၢ်လၢဃိးဖိခံဒုးအိၣ်ဒီဒူၣ်လဲၣ် ကံလိပျိန့ၣ် အိၣ်လၢတၢ်က့ၤ တၢ်ပျၢ်တလိၣ်ကံလိပျိ အလၢယၤကံလိပျိန့ၣ်မး အိၣ်ဒၣ်တၢ်ပျၢ်ကမံၤ မ့ၢ်ဝဲ မ့ၢ်ဝဲ ကဲမ့ၢ်န့ၣ် ပလဲၤဃုအီၣ်ညီကံလိပျိ တဂၤတကျီၢ်ဧါ က့ၤချီနီၤ မ့ၢ်မ့ၢ်မ့ၢ် နၢ်ပၢၢ်လံ တယံာ်ဘၣ်ဧါ ဆိကမိၣ် တယံာ်ဘၣ်ဧါ ဖးယံာ်ညါ ယဟဲဘၣ်ဝဲဖးဝဲ နဘၣ်ထီၣ်လိၣ်န့ၣ် အဘၢၣ်စၢၤကအိၣ် 2 ကံလိလံ ယလဲၤလၢၤဘၣ်န့ၣ် ချုးလၢၤဘၣ် မ့ၢ်ကန့ၣ်ခီဒုး ဟဲကလၢခံနံၤနီၤ မ့ၢ်လၢဃိးဖိခံဒုး နလဲၤဒုးနအီၣ်လၢၤဘၣ်ဧါ တၢ်ဒုးသၣ်လီၤဒၣ်အံၤ တမ့ၢ်တၢ်ဖီ တီၤပျါခံ အနၢထံၣ်ဝံၤ တီၤပျါကျိဝဲ တဲတၢ်ကမၣ် တီၤပျါကျိထံၣ်ဝံၤထံၣ်ဆၢအီၣ်ဘၣ် အီၣ်ဘၣ်ထံၣ်ဒီး အီၣ်ဘၣ်ထံၣ်ဒီး ယီၢ်ကၠီကၠီဘၣ်ကျဲတမ့ၢ်မၤတဘၣ်လဲၣ် တီၤပျါခံ ထံၣ်ဝံၤထံၣ်ဆၢအီၣ်ဘၣ်ထံၣ်ဒီး ယီၢ်ကၠီကၠီမ့ၢ်ကတၢၢ်ဒ်လဲၣ် နၢ်ဟူလၢပနီၢ်ဖိသၣ်ခါပှၤ မုၢ်နီၢ်ဖိသၣ်ခွါမၤဝဲမ့ၢ်နီၤ အမၤမ့ၢ်ဘၣ် အသးဝံၣ်ဝဲ တဲတၢ်ကမၣ်န့ၣ်ပှၤ ဒီပုၢ်ဝဲၢ် တဲဒံးကမၣ်ဒံးပှၤ ယတတဲညီလၢၤဘၣ် ယသးအံၤန့ၣ်အဒိၣ်မး, အဝဲယတဲနၤဒိၣ်, တဲလၢမၤဒ်တကလဲၤကဒီးပာ်ဒၣ်ဒီး, တၢ်လီၢ်တၢ်လီၢ်ဝဲယၤ, နကွၢ်ဟီဒ်သိး အဝဲဒၣ်ပတဲဒၣ် ယိၤမ့ၢ်တဲန့ၣ် ธรรมดา ธรรมดา လီၤ, အတธรรมดา ကဲၣ်ဆိးဘၣ်, ယဟဲဘျီတၢ်ကိၢ်ယဲၢ်ဘျီဒံး, ပှၤဘၣ်ခိၣ်သၣ်တဲဖးထီလဲၣ်, မ့ၢ်ဘၣ်န့ၣ်, ပှၤတဲဖးထီအံၤလီၤနဲဒၣ်န့ၣ် ပှၤဟဲပြူကလၤတဲဒီး မ့ၢ်ဒၣ်အတမ့ၢ်ဘၣ်ဝဲ, မ့ၢ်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 , ဘၣ်ယါယၤအိၣ်, နတဲယဲန့ၣ် ပဟဲခးယူမ့ၢ်ပာ်နၤဝဲဟဲလီၤဘၣ်ယဲ, မ့ၢ်ဒၣ်လီၤဒုးနဲၣ်နီကဘီထၢလီၤ. မ့ၢ်ပ တီၤပျါကျိ, မ့ၢ်လၢပိာ်ခွါမး, ပိာ်မုၣ်မး တီၤပျါကျိ ထံဝံထံဆၢလံ, မ့မ့ၢ်လၢပိာ်ခွါမးခီန့ၣ် တီၤပျါကျိ, လၢထံဝံထံဆၢ အီၣ်ဘၣ်ထံဒီး ယဒ့ဒ့, နီၢ်နီၢ်သ့မး ပှၤလၢကွၢ်က့ၤနီၢ်နီၢ်ဒီး, အတၢ်အဲၣ်တီအိၣ်လၢ အနီၢ်နီၢ်ဒီးမၤလၢနီၢ်နီၢ် အီၣ်ဘၣ်ထံဒီးယနီၢ်နီၢ်, သးပ့ၤနီၣ်က့ၤ, ယသ့လၢ ကန့ၣ်မး, ညၣ်ကွၢ်ကမၤန့ၣ် တၢ်ထါမ့ၢ်နာ်က့ မ့ၢ်လီၤကျီၢ်သးဂ့ၤ အဝဲန့ၣ်ပာ်တဲနၤဝဲ, မၤထါတသ့အိၣ်ဃိဒီး ခွဲးဒ်ထံချီးလၢဒ်ဘိလီၤဝဲ, အကန့ၣ်ဟီ ယနီၣ်ဘၣ်က့ၤလၢမုၢ်ဂၤန့ၣ် အကဲယၤန့ၣ်, ယနၢ်ဟူထါအိၣ်ဖျဲၣ်ဒၣ်, အဝဲဒၣ်ဖါတံၢ်အိၣ်တဂၤနၤလၢ အက့ၤအဲၣ်မါလၢမဲာ်နံၤခံ အဝဲဒိၣ်ထီၣ်ဘၣ်တကိးလၢယမိၢ်န့ၣ်, တဲဝဲဒၣ် အသးဝံၣ်တၢ်မး, တၢ်လၢပူၤကွံာ်လံဒီး ပသးဝံၣ်န့ၣ်ကမၣ်ဘၣ်အံၤနီၤ, အဝဲဒၣ်ဒိးထီၣ်တၢ်အံၤမီၢ်ဂ့ၤမး, ပှၤပာ်လီၤယၤလၢဘိမၠါ, အံၤအရၣ်ပှၤဟ့ၣ်လီၤယၤ, ခးတထံၣ်သံယဲၢ်ကယၤ, အဝဲန့ၣ်ယမိၢ်တကိးမး, ပှၤအဝဲဃု သးဝံၣ်ထီၣ်တၢ်ခါန့ၣ် ယနၢ်ဟူနီတဘျီဘၣ်, ခါအံၤတၢ်ဖုလံနီၤ, တၢ်ဖု တၢ်ဖုတၢ်ဖုလၢ လၢ ကၠီပျီမီကိးဒီး, ပှၤတၢ်လၢပှၤမၤထါပှၤကွၢ်ထါတၢ်ကၢ်နီၤ, ထါတၢ်ကၢ်န့ၣ် နလဲၤမၤကွၢ်န့ၣ် ဒိၣ်န့ၢ်ဟဲက့ၤပှၤ မ့ၢ်ဒီးနၢ်ပူၤန့ၣ်, ပှၤဒၣ်ဧၢ ယတဲဘၣ်နၤ, ထါတၢ်ကၢ်နီၤ, ကၠီသ့ၣ်ဃံဧၢ ယကတဲနၤလိၤမး, ကိးနၤလၢပုၢ်ဒါ ယကၠီသ့ၣ်ဃံ ယတၢ်နီၢ်ကီၢ်ကၠီသ့ၣ်ဃံ, တမံၤတမံၤန့ၣ် လဲၤမၤန့ၣ် မုၣ်ကနီၤဖိမၤန့ၢ်ထါန့ၣ်, ဟဲက့ၤန့ၣ်, ပှၤသးသယုၢ်လီၤတဲညီသီခံသီညါန့ၣ်, အကလုာ်ဖိတဖျၢၣ်န့ၣ်, အသီၣ်တ့ၢ်ဖဲနၢ်ပူၤန့ၣ်, အဝဲမၤန့ၢ်နၤ, မၤန့ၢ်နၤထါနီၤ, နဟဲနထါဘၣ်ပှၤဂၤ, တိၢ်နီၣ်လၢယၤတကွဲး အိၣ်အဲၣ်အိၣ်အဲၣ်တကွဲးနသးတဲဝဲ, အခီပညီလၢနဟဲလၢနတီၢ်ကၢ်လၢနကထံၣ်ဘၣ်ပှၤဂုၤပှၤဂၤဒီး, နကသးဝံၣ်ကူတၢ်ဒီးပှၤဂၤ ဘၣ်ဆၣ်နတိၢ်တယၤ, တၢ်တကွဲးနသးတသ့ခိးအဲၣ်ဒိးတဲဝဲ, တၢ်အိၣ်အဲၣ်ပယၤနသးလံ ယတိၢ်ဘၣ်မး, ဖဲန့ၣ်ခါဒၣ်, ယမိၢ်ပၢ်ဘျၢထံလံမး, ကဲထီၣ်ပှၤခရံာ်ဖိလၢတၢ်မ့ၢ်ယဖံသံကၠိၣ်န့ၣ်ဧါ, ဖံသံကၠိၣ်ဒီးပလဲၤမၤထါ ယဲဒၣ်ယဖီၣ်ယၤယၤန့ၣ်, ယဟဲယကၠီၤဟဲကၠီ, ထးဘၣ်လၢနၤဒ့မုၢ်ဒါ, ယမၤန့ၢ်အီၤန့ၣ်, ပှၤက့ၤဒီး ဟဲလုာ်ယၤတယၣ်ဒံး, တၢ်ပှၤလဲၤဒိးသးမ့ၢ်ပှၤဆှၣ်ပှၤကၠိၣ်ကဝီၤကဝီၤန့ၣ်, ဆှၣ်ပှၤကၠိၣ်ကဝီၤကဝီၤဘျီဒီး, ယမၤသးဒ်သိးလၢ မ့ၢ်အကွၢ်ယတၢ်ဂၢၢ်ဟ့ၣ်ဒုးကၤယၤလၢယၣ်, ပှၤဖဲန့ၣ်ယဘူၣ်ဖျီသးလံ, ယကဖျီသးလီၤ မ့ၢ်တဲလိၤလိၤန့ၣ် ပှၤဟဲက့ၤတၢ်ကယုၢ်သးကသံမၤဘၣ်ဒီးမၤယၤဒီးတၢ်ဘၣ်မဲာ်, ယလဲၤမၤလၢညါမဲၢ်လးမူကျိ, ပှၤသံယဲလီၤ, ယၤဒီးယၤဒီး, တၢ်ပှၤမၤပထါမုာ်ဂ့ၤလဲၣ် နဒိၣ်တၢ်လီၤဂာ်မၤဘ့ၣ်ဘ့ၣ်ဖးဂီၤန့ၣ်, ကနၣ်ဒီးမုာ်ဂ့ၤလဲၣ် ယဲယလဲၤမၤလၢ, နနီၣ်ဘၣ်လၢၤဘၣ်နီၤ, ယနီၣ်ဘၣ်လၢၤဘၣ်, နလဲၤမၤကဒါန့ၢ်ဂီၤယၤလီၤ, ယဲဒၣ်ယမၤ, နဒိၣ်တၢ်က့ၤဘၣ်ဆၢသၢပဒိးလၢထါမးနီၤ, ကနၣ်ခါတဘၣ်ဖူလၢယပီၢ်နခ့ယကွၢ်နချၢ နုာ်ခံဖျၢၣ်ကၢၤဒီးကၢၤဒီး ယလဲၤမၤထါဖျၢၣ်န့ၣ် ပှၤ မ့ၢ်ဖးယၤန့ၣ် ဖးပျဲၢ်မုၢ်တၢ်ပကွၢ်ဟ့ဝဲယၤဒီးနၤန့ၣ် ပှၤ တၢ်န့ၣ်အိၣ်လၢအခိၣ်တဂၤဂၤန့ၣ် အမၤထါန့ၣ် မုၣ်ကနီၤခိၣ် မုၣ်ကနီၤခိၣ် ပသးခွါခိၣ်န့ၣ် ဝဲနမၤန့ၢ်အထါ အမၤန့ၢ်နထါ အဒိမ့ၢ်တဘၣ်လၢၤဘၣ်န့ၣ် အဖီၣ်က့ၤနၤမ့ၢ်တဘၣ်န့ၣ် ဝဲလဲၤစးလၢမုၣ်ကနီၤခိၣ် မ့ၢ်ဝံၤဘျီ ဖိသၣ်ခွါခိၣ်တဂၤန့ၣ် ဖိသၣ်ခွါ မၤမ့ၢ်တဘၣ်န့ၣ် ဟဲစးဖိသၣ်ခွါခိၣ်န့ၣ် အဘၣ်စးဝဲ ပှၤပိာ်မုၣ်ဂၤမၤဟ့ၣ်ထါယဲ ဘၣ်ဖီၣ်ကဲလဲၣ်ယဲန့ၣ်ညါ အဝဲဖိသၣ်ခွါခိၣ်န့ၣ် ခီပညီပှၤပာ်လၢပှၤသ့လုၢ်သ့ထါ သ့ထါဝဲ သ့မူသ့နီၢ်လီၤ ဝဲတဘၣ်လၢၤဘၣ် ထွ့ၣ်ထီၣ်ခါဝဲမၤသ့ခါ မၤသ့မး ကဲ ဒီပုၢ်ဝဲၢ်သ့ၣ် ပလဲၤဘှဲၣ်တခူသၣ်ဝံၤလံနီၤ တကအီလုၢ်ထံတဘၣ် ယက့ၤ ယသီၣ်ဆ့ကၤဘ့ၣ်နီၤ လၢမူဒါဖီခိၣ်ဃီန့ၣ်, အဝဲယမ့ၢ်တအီလုၢ်ထံဘၣ် ယဖိမုၣ်တအဲၣ်က့ၤဘၣ်, ယအဲၣ်ဝဲလဲၣ်, ဒီးတဲဘၣ်ပလဲၤပာ်လီၤက့ၤ ပျုၢ်ကၠိၣ်, ပတဲမးလၢပျုၢ်ကၠိၣ်န့ၣ် ယလဲၤတချုးပာ်ခံဘၣ် ယလဲၤတဲတကိးတၢ်ဒီး ယပၢ်န့ၣ်သ့ၣ်ထီၣ် ယပၢ်တဂၤသးမံမီၢ်မုၣ်ကနီၤဖိဟဲအိၣ်သးခံဂၤ, သးဆိးက့နးထီၣ်ဖိခွါဧၢ, ပၢ်ဘၣ်ဃးယၤ တဲဝဲ ယမ့ၢ်မံမီၢ်မုၣ်ကနီၤန့ၣ် ယဆိးက့ တၢ်ဆူးတၢ်ဆါအီၣ်ယၤကိးဘျီဒီး, ခွံတလါအံၤဒီး ယတမံမီၢ်ဘၣ်အံၤဒီး, နဲတၢ်မံမီၢ်န့ၣ် သ့ၣ်ညါခီပညီအိၣ်ယၤ နတဲပျးပူဝဲဒၣ်, အိၣ်ယၤန့ၣ်အိၣ်ဝဲမၤတကးတဲနၤ, အဝဲဘျီဒီး ယမံမီၢ်ဝဲ, ယမါဂၤဒီး အဝဲဒၣ်မး အအဲၣ်ဒိၣ်ယၤ အဲၣ်သ့အဲၣ်ကၠီအဲၣ်တလဲၤအဲၣ်တဘၣ်လၢၤဘၣ်, ဖိလဲၤဖိသူမးတဲနၤ တၢ်ခဲလၢာ်ယလိၤန့ၣ် အဝဲမၤဟ့ၣ်ယၤမိၢ်နီၢ်န့ၣ်, အဝဲဖီၣ်ယဲကန့ၣ် ဆွါယၤမၤယၤမိၢ်နီၢ် မ့ၢ်ဝဲသ့ဧါ, ဂီၤခီဒီးယဟိးထီၣ်ဒီး ဝ့ၢ်ဒီးတဂီၤညါ ခိၣ်သၣ်က့ဆါရၤလ့ၣ်နၤ, ခိၣ်သၣ်က့ဆါဒီး ခံဂၤသၢဂၤဒီး ပှၤဟိးတကဲလၢၤဘၣ်ဝဲ, သၢသီလီၤဒ်န့ၣ် ဟိးတကဲလၢၤဘၣ်, တၢ်ဆိးက့ ပတဲယၤလဲၣ် တၢ်ဆါကၠိ, တၢ်ဆါကၠိ တၢ်ဆါကၠိဒၣ်န့ၣ်, ဒီပုၢ်ဝဲၢ်သ့ၣ် မ့ၢ်မံမီၢ်ယထံၣ်ဘၣ်လံနီၤ, နမ့ၢ်ပာ်ဟ့ၣ် နမံမီၢ်ဘၣ်တၢ်လၢဒီပုၢ်ဝဲၢ်ဒုး နထံၣ်မုၣ်ကနီၤပှၤပိာ်မုၣ်တဂၤ အနုၢ်ဟ့ၣ်ဒုးန့ၢ်နၤ, ဘၣ်နီတမံၤဘၣ် အဝဲန့ၣ်တၢ်ဒုးပလီၢ်နၤ, မ့ၢ်တလၢနလဲၤဖီၣ်ဘၣ်ဒီးနယၤဘၣ်ယလီၤ, အဝဲန့ၣ် ပတဲတၢ်တပှၢ်တၢၢ်လီၤနီၤ, ယမံမီၢ်တဘျုးမီၢ်, ဒီးတလဲၤ ယတကိးဒိၣ်မံမီၢ်ဘၣ်ဒီးဘၣ်ဒိ, စုဘၣ်ဒိ စုဘၣ်ကူး, အဃိသတးန့ၣ် သ့ၣ်ညါဘၣ်ပှၤအါဂၤအါမံၤလီၤ တၢ်မံမီၢ်တဒ်သိးဘၣ်နီၤ, ကဲဒီပုၢ်ဒီဝဲၢ် ဆူအမဲာ်ညါ သၢသီယၤဒီးကၠီသ့ၣ်ခံ ကဟဲဒိးလီၤဒံးဒီးကဟဲဆ့ခးအီၤဒီးကဒုးကွၢ်က့ၤဒီပုၢ်ဒီဝဲၢ်လၢ video လီၤတံၢ်န့ၢ်တန့ၢ် ကဒုးန့ၢ်ဒီပုၢ်ဝဲၢ်, ဘၣ်ဆၣ်လၢပူၤကွံာ်ယလဲၤဒီးကၠီကျိၣ်န့ၣ် ယန့ၢ်ယဲၢ်ဒုဒီး ကလဲၤကၠီဘၣ် camera, ဘၣ်မနုၤလဲၣ် အ့ၣ်လၢ အ့ၣ်လၢဘျီဆးလီၤဝံၤဘျီဒီး လဲၤကွၢ်ဒီး ဟ့ၣ်အီညီဒီး လဲၤခးအီၣ်က့ၤန့ၣ် လဲၤက့ၤလၢခံဒီး ယဖိခွါဘီဘိန့ၣ် အလၢာ်လံတအိၣ်လၢၤဘၣ်ဒီး အိၣ်ဒၣ်ယဲၢ်ဒုလီၤ. တၢ်ဘျုးဒိၣ်မးလီၤနီၤ, တဟါညါအံၤဒီး ပမၤတၢ်နီၢ်ကီၢ်လီၤ. မၤန့ၢ်အီၣ်ဝံၤတဒု လၢတၢ်သွၣ်ခိၣ်န့ၣ် ပှၤတဲအီၣ်ပှၤဃံအီၣ်ဘူၣ်ဘၣ်, ကၠီဒ်နအီၣ်လံဒီး အညၣ်ဆၢ ကအီၣ်ပှၤဃံကလဲၣ်, ပှၤဃံပှၤတ့ဝဲဒၣ်လၢစံမ့မတၤဒ်လဲၣ်, မ့ၢ်အီၣ်အီၣ်ဒၣ်ဝဲဘၣ်နီတမံၤဘၣ်. ပှၤဒိးဝဲသၢသီတဘၣ်ဘၣ်, ကၠီဒ်နလဲၤဒိးလီၤခံနၣ်ရံၣ် ကၠီဒ်နလဲၤဟံးက့ၤလီၤ, ဘျးလံ, ဘျးလံ. လဲၤထီၣ်တဂၤတဘူၣ်ဘၣ် ကွဲကၠီဘီခိၣ်, ကၠီဘီခိၣ်တဲလၢခံ တၢ်မၤသးယါ ယတပီၢ်နခံနီတဘျီ မ့ၢ်သ့ၣ်ညါလၢ ဘၣ်နီတမံၤဘၣ်နီၤ, အဝဲန့ၣ် ပတဲတၢ်နီၢ်ကီၢ် တဟါညါ ယဆိကမိၣ်လၢတၢ်လီၢ်တလိၣ်အံၤဒီး ယုၢ်ခိဒီးဖးန့ၣ် မ့ၢ်လၢဝၢ်တပၤဃီ လၢထံကျိဝၢ်တပၤဃီန့ၣ် အအိၣ်ဒု 10 ဘျဲၣ် ပှၤဟဲခးလၢာ်လံ, လၢာ်လံတၢ်လီၢ်န့ၣ် လၢာ်လံ. အခါန့ၣ် ပကမၤက့ၤလၢထံကျိဝၢ်လၢတပၤတီၤဖျါဒ့ဟံၣ်ဆၢလါ 1 ကံလိဘျဲၣ်, ပမ့ၢ်တဲမး 1 ကံလိဘျဲၣ်နီၤ, ပကဒုးကွၢ်ဒီပုၢ်ဝဲၢ်လၢ video ကီကတီၢ်ဒဲးနီၤ, မ့ၢ်အီၣ်ဘၣ်ယုၢ်ခိဧါ မ့ၢ်အိၣ်ညိဒံးဒၣ်, ပကိးယါလဲၣ် ယုၢ်ဝါမဲဧါ, ယုၢ်ဝါမဲ, ယုၢ်ဝါမဲဒီး ယုၢ်ထူ, ယုၢ်ထူမ့ၢ်ဒိၣ်လံ, ယုၢ်ဃိးဘီခါ, ယုၢ်ဃိးဘီခါနာ်က့ၤန့ၣ် အဘၣ်တၢ်လၢဒံးထးပတခးဘၣ်. တဟါညါအံၤ တၢ်ဂီၤမူတကုာ်အံၤ ပကဒုးသ့ၣ်ညါဘၣ်စၢၤပုၢ်ဝဲၢ်ပှဲၤပှဲၤအံၤ ဒီပုၢ်ဝဲၢ်သ့ၣ်နီၤ, ပဆၢဂ့ၤဆၢဝါဒီပုၢ်ဝဲၢ်ကိးဒံကိးဂၤဒဲးလၢပသးဒီဖျၢၣ်ညါနီၤ, အဃိသတးလၢပိာ်ထွဲပတၢ် follow ပတၢ် ဒီးကွၢ်ပတၢ်ဒီး ပတဲ share ပတၢ်သ့ၣ်တဖၣ်နီၤ, ပစံးဘျုးသုတလၢာ်တကၠီဘၣ်. ကၠီဒံနိဒီးကၠီသ့ၣ်ခံ တဟါညါအံၤန့ၣ် ဟဲမၤတၢ်နီၢ်ကီၢ်လီၤ တမၤတၢ်လိာ်ကွဲဘၣ်. သၢသီဆူမဲာ်ညါမး ကဒုးကွၢ်ဒီး video part 2 နီၤ, part 2 လၢပဟဲခးအီၣ်က့ၤနီၢ်ကီၢ်လီၤ. ခါခါအံၤန့ၣ် ပှဲၤဒီးတၢ်ယီၢ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲး ဒိၣ်မးန့ၣ်လီၤ. တၢ်ဘျုး.